ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ တူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. တနံၤညါအံၤ တၢ်တဲဖိလၢယဃုထၢထီၣ်အီၤန့ၣ် ဘၣ်ဃးဒီးတၢ်လိၣ်တၢ်အူ, တၢ်ကူၣ်ဘၣ်ကူၣ်သ့ဘၣ်ဃးဒီး အောင်လမ်း သ့ၣ်တဖၣ်န့ၣ်လီၤ. တၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် သဝီတဖျၢၣ်လၢလိၣ်တၢ်အူတၢ်သ့, သဝီတဖျၢၣ်လၢလိၣ်တၢ်အူတၢ်သ့. ကဲမ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဝဲဒၣ်တဘျီ, သဝီအိၣ်ဝဲဒၣ်တဖျၢၣ်နီၤ. သဝီတဖျၢၣ်အံၤ ပှၤကိးဝဲဒၣ်အမံၤလၢ လမိုင်းသဝီန့ၣ်လီၤ. လမိုင်းသဝီတဖျၢၣ်အံၤ အကၠီၤစူၤယံၤဝဲဒၣ်ဒီးခူပူၤဝ့ၢ်ပူၤအဃိသတးဒီးနီၤ, တၢ်လဲၤထီၣ်လဲၤထီတအိၣ်ဘၣ်. လမိုင်းသဝီတဖျၢၣ်အံၤန့ၣ်နီၤ, အိၣ်သူၣ်လီၤအသးလၢစ့ပျီဖးလဲၢ်တဘ့ၣ်အပူၤန့ၣ်လီၤ. မ့ၢ်ဝဲဒၣ်သဝီဆ့ကီးဖိတဖျၢၣ်ယါဒီး သဝီတဖျၢၣ်အံၤအမံၤန့ၣ်နီၤ, လၢအဝဲသ့ၣ်စးထီၣ်သူၣ်လီၤဝဲဒၣ်သဝီတဖျၢၣ်အံၤန့ၣ်နီၤ, ဟ့ၣ်လီၤဃာ်ဝဲဒၣ်သဝီအမံၤန့ၣ်လီၤနီၤ. ပမ့ၢ်ဘၣ်တဲန့ၣ်နီၤ, လမိုင်းသဝီတဖျၢၣ်အံၤန့ၣ် အတၢ်လီၤဆီအိၣ်တမံၤနီၤ. သဝီတဖျၢၣ်အံၤအတၢ်လီၤဆီဒုန့ၣ် ကကါအံၤ, အတၢ်လီၤဆီဟီဒုန့ၣ် ဖးလီၤဆီညါနၤဧၢနီၤ. သဝီတဖျၢၣ်အံၤ မ့ၢ်ဘၣ်ဃးဒီးတၢ်ဒိဖဲန့ၣ်နီၤ, အဝဲသ့ၣ်ဒိဖဲသ့ညီဒီးတသဝီလၢာ်န့ၣ်လီၤနီၤ. လမိုင်းသဝီဖိသ့ၣ်တဖၣ်အံၤန့ၣ်နီၤ, အဲၣ်ဝဲဒၣ်အဲၣ်ဒိဖဲဒိၣ်မးန့ၣ်လီၤနီၤ. မ့ၢ်ဘၣ်ဃးဒီးတၢ်တာ်ကျိၣ်တာ်စ့နီၤ, တၢ်လိာ်ကွဲသ့ၣ်တဖၣ်အံၤလံန့ၣ်နီၤ, အဝဲသ့ၣ်ဟူဝဲဒၣ်ဒီးတသဝီလၢာ်န့ၣ်လီၤနီၤ. လၢတၢ်တာ်ကျိၣ်တာ်စ့အကျါန့ၣ်န့ၣ်နီၤ, ဘၣ်ဃးလၢတၢ်ဒိဖဲဧါ, တၢ်လိာ်ကွဲ အောင်ကလုံး ဧါနီၤ, နံၤဒီဧါ, မ့ၢ်မနုၤဒ်လဲၣ် အိၣ်ဆိးညါဒီးနီၤ. ဘၣ်ဆၣ်သနာ်က့နီၤ, ပှၤလမိုင်းသဝီဖိသ့ၣ်တဖၣ်အံၤ အဝဲသ့ၣ်ဂဲၤလိာ်ကွဲ အဂံၢ်ဆူၣ်ဘါဆူၣ်ဒိၣ်ကတၢၢ်န့ၣ် ဘၣ်ဃးဒီးပှၤလိာ်ကွဲဖဲန့ၣ်လီၤနီၤ. မ့ၢ်ကလါ သုံးကောင်, ကီၤလၤသၢဒုဧါနီၤ, မ့ၢ်ကိးမံဧါ, မ့ၢ် 12 ဆူဧါ, ဘၣ်ဃးလၢဖဲန့ၣ်နီၤ, အဝဲသ့ၣ်နၢၤဝဲဒၣ်တပှၢ်န့ၣ်လီၤယၤဒီး ပှၤဖျီသးအမိၢ်မ့ၢ်ဂ့ၤနီၤ, ပှၤမၤဘူၣ်တၢ်လၢသီခါဖၠၣ်မ့ၢ်ဂ့ၤ, ပှၤဖိအိၣ်ဖျဲၣ်လီၤလၢအသီတဂၤ, ပှၤယုၢ်န့ၢ်ပှၤဖိမံၤမ့ၢ်ဂ့ၤန့ၣ်နီၤ, ဖဲဝါအိၣ်ဝဲဒၣ်ထီဘိန့ၣ်လီၤ. အခီပညီန့ၣ် အဝဲသ့ၣ်တမံၤအီၤဒီးဒိဖဲ, တမံၤမံၤအီၤဒီးဒိဖဲနီၤ, ဃုထၢထီၣ်ဝဲဒၣ်အခိၣ်တီဒီး ဒိဝဲဒၣ်ဖဲထီဘိန့ၣ်လီၤနီၤ. ဖဲဝါမးန့ၣ်နီၤ အိၣ်ဝဲဒၣ်ဒီး ပှၤသးပှၢ်ဝါ, ပှၤသးစၢ်ဝါ, ပှၤပိာ်မုၣ်အဝါ, ဒီးဖိသၣ်အဝါန့ၣ်လီၤနီၤ. ဝါန့ၣ်စံၣ်တပှၢ်န့ၣ်လီၤနီၤ. အခီပညီန့ၣ် ဝါဟီဒုန့ၣ် ဒီပုၢ်ဝဲၢ်သ့ၣ်နၢ်ပၢၢ်ဧါနီၤ, ဆ့ၣ်နီၤဝါလီၤဝဲဒၣ်တဝါတဝါန့ၣ်မ့ၢ်နီၤ, ပှၤဒိဖဲတဖှဲးတဖှဲးန့ၣ် အိၣ်ဝဲဒၣ်ဒီးဖိသၣ်ဖှဲး, သးပှၢ်ဖှဲး, မုၢ်ပှၢ်ဖှဲးနီၤ, အိၣ်ဝဲဒၣ်စိၣ်န့ၣ်လီၤနီၤ. တဲဝဲဒၣ်လၢတုၤလၢအခါအံၤမးန့ၣ် အဝဲသ့ၣ်ဂဲၤလိာ်ကွဲဒိဖဲဒၣ်နီၤ. ဘၣ်ဆၣ်သနာ်က့ ခီဖျိလၢတၢ်လဲၤထီၣ်လဲၤထီထီၣ်လံအဃိသတးဒီး တဂဲၤလိာ်ကွဲဒ်သိးဒီးအပူၤကွံာ်လၢညါခါလၢၤဘၣ်. လၢလမိုင်းသဝီပူၤအံၤန့ၣ်နီၤ, ပှၤမ့ၢ်သံတဂၤဂၤန့ၣ် အဝဲသ့ၣ်ပှၤသဝီဖိသ့ၣ်တဖၣ်န့ၣ် သူၣ်ခုသးခုညါနီၤ. ယဆိကမိၣ်ဒုးဒီပုၢ်ဝဲၢ်သ့ၣ်ဧၢ, ပမ့ၢ်အိၣ်ဘၣ်ဖုးလၢသဝီတဖျၢၣ်အံၤပူၤဒုး ပမ့ၢ်သံဒုးပှၤတဟီၣ်နီတဂၤဘၣ်နီၤ. ပှၤသူၣ်ခုသးခုမ့ၢ်နီၤ လၢပှၤကလိာ်ကွဲဘၣ် ပှၤကဒိဘၣ်ဖဲန့ၣ်လီၤနီၤ. သဝီလၢအကပိာ်ကပၤ သဝီလၢအခိၣ်အဃၢၤသ့ၣ်တဖၣ်န့ၣ်နီၤ, အဝဲသ့ၣ်နီၤ ဒီသကိးကဒဲကဒဲ မ့ၢ်တဲလိာ်ကွဲလိာ်သးန့ၣ် အတဲဝဲဒၣ်ဒ်လဲၣ်နီၤ, ကနၣ်ပျးဝဲထံၣ်နီၤ. သကိးဧၢ, နမ့ၢ်သံဒုး ယကလဲၤဆှၢနၤလၢလမိုင်းသဝီလီၤ. အဝဲန့ၣ်မး ယမ့ၢ်ဒိဖဲယမ့ၢ်နၢၤဘျီဒုဒီး ယပှ့ၤဒီးဆိုင်ကယ်ကန့ၢ်လီၤမး. ပှၤသဝီဖိလၢအဃၣ်ဃၢၤ သဝီလၢအဃၣ်ဃၢၤသ့ၣ်တဖၣ်န့ၣ်နီၤ အဝဲသ့ၣ်မ့ၢ်တဲလိာ်ကွဲလိာ်သးန့ၣ်နီၤ တဲလိာ်ကွဲဝဲဒၣ်ဒ်န့ၣ်န့ၣ်လီၤ. အဲၣ်ဒိးတဲဝဲဒၣ်လၢ နမ့ၢ်သံန့ၣ် နအကၠိၣ်န့ၣ် အလုၢ်အပှ့ၤအိၣ်ယၤဒီးနီၤ လၢလမိုင်းသဝီန့ၣ်ယၤဒီးနီၤ ကဲဝဲဒၣ် တၢ်သံကၠိၣ်အံၤန့ၣ် အလုၢ်အပှ့ၤဒိၣ်မးယၤဒီးနီၤ. မ့ၢ်ဝဲဒၣ်စ့ၢ်ကီးန့ၣ်လီၤနီၤ. တၢ်လၢလမိုင်းသဝီတဖျၢၣ်အံၤန့ၣ်နီၤ တမ့ၢ်သဝီလၢဖးဒိၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် ပှၤဒိဖဲန့ၣ် အဘၢၣ်စၢၤပတုာ်သး အဘၢၣ်စၢၤတဲာ်သ့ၣ်တအိၣ်နီတဘျီဘၣ်နီၤ, အစဲးတပျးနီတဘျီဘၣ်. ပ ပှၤဒိဖဲန့ၣ်အိၣ်ထီဘိန့ၣ်လီၤ. ဘၣ်မနုၤဃိလဲၣ် အဝဲသ့ၣ်ဃုထီၣ်န့ၢ်ဝဲဒၣ် တၢ်ဘူၣ်ခိၣ်တီတမံၤဧါတမံၤဧါ မ့တမ့ၢ်ဘၣ်တၢ်သံအခိၣ်တီဧါ မ့တမ့ၢ်ဘၣ်တၢ်သူၣ်ခုသးခု ပှၤဖိအိၣ်ဖျဲၣ်လီၤအခိၣ်တီတခါတခါဘျီဒုန့ၣ် ဒိဝဲဒၣ်ဖဲန့ၣ်လီၤနီၤ. အဃိသတးဒီးသဝီခိၣ်ဃၢၤနီၤ သဝီလၢအိၣ်ဘူးလိာ်သးဒီး လမိုင်းသဝီသ့ၣ်တဖၣ်အံၤန့ၣ်နီၤ ပှၤလၢဝါသနာအိၣ်ဒိဖဲ ပှၤလၢဝါသနာအိၣ်တၢ်ကျိၣ်တၢ်စ့သ့ၣ်တဖၣ်န့ၣ်နီၤ ဟဲလိာ်ကွဲဖှိၣ်ဝဲဒၣ်ဖဲ လမိုင်းသဝီတဖျၢၣ်အံၤပူၤန့ၣ်လီၤနီၤ. လၢသဝီပူၤ ပှၤမ့ၢ်သံတဂၤဂၤ မ့ၢ်ဘၣ်ဃးထီၣ်ဒီးပှၤသံအကၠိၣ်ဟီဒုန့ၣ်နီၤ အဝဲသ့ၣ်ဒိဝဲဒၣ်ဖဲဒီတလါကျၢၤညါ. ဘၣ်မနုၤဃိလဲၣ်နီၤ ပှၤသံကၠိၣ်အံၤန့ၣ် လဲၤကုၢ်ထီၣ်ဒီးမ့ၣ်အူ, အဃံသ့ၣ်တဖၣ်န့ၣ် တုၤလၢလီၤလၢဟီၣ်ခိၣ်ပူၤမး, အဃံကမူၣ်သ့ၣ်တဖၣ်န့ၣ် တုၤလၢလီၤလၢဟီၣ်ခိၣ်အပူၤမးဒီး အဝဲသ့ၣ်ပတုာ်ဝဲဒၣ် အတၢ်ဒိဖဲအံၤန့ၣ်လီၤ. ခီပညီန့ၣ် ပှၤမ့ၢ်သံကၠိၣ်တကၠိၣ်လံန့ၣ် အဝဲသ့ၣ်ဒိဘၣ်ဖဲဒီတလါကျၢၤညါန့ၣ်လီၤ. အဃိသတးဒီးလၢအဝဲသ့ၣ်သဝီပူၤအံၤန့ၣ် ပှၤမ့ၢ်သံတဂၤဂၤလံန့ၣ် အဝဲသ့ၣ်သူၣ်ခုသးခုဝဲဒၣ်ဒိၣ်မးန့ၣ်လီၤ. ဘျီဒုန့ၣ် ပှၤသဝီဖိသ့ၣ်တဖၣ်အံၤန့ၣ် အတၢ်ကတိၤသ့ၣ်မနုၤသ့ၣ် ခီပညီန့ၣ် တစဲးတလၤဘၣ်မးနီၤ. ခီပညီန့ၣ် အတၢ်အိၣ်သးသ့ၣ်တဖၣ်န့ၣ် တစဲးတလၤအါဘၣ်, တၢ်စံးတၢ်ကတိၤသ့ၣ်တဖၣ်န့ၣ် ရၢၢ်စၢၢ်ဝဲဒၣ်ဒိၣ်မးန့ၣ်လီၤ. တကးဒံးဘၣ်န့ၣ် သဝီတဖျၢၣ်အံၤ အဝဲသ့ၣ်အိၣ်ဒီးတၢ်ကူၣ်ဘၣ်ကူၣ်သ့ကိးဒံကိးဂၤဒဲးဃၣ်ဃၣ်ညါနီၤ. တၢ်ကူၣ်ဘၣ်ကူၣ်သ့န့ၣ် တမ့ၢ်လၢသ့လံာ်သ့လဲၢ်ဒုတမ့ၢ်ဘၣ်မးနီၤ. ဘၣ်ဃးဒီးတၢ်ကူၣ်ဘၣ်ကူၣ်သ့လၢအီၤလၢလိၣ်တၢ်အူတၢ်မးနီၤ. အကဲဝဲဒၣ်စိမးနီၤ, စိဒီတသဝီညါ. တၢ်လၢစိန့ၣ် ပမ့ၢ်တဲလၢပှၤကညီကျိာ်န့ၣ် ကမ့ၢ်ဝဲဒၣ်တၢ်နါသ့ၣ်တဖၣ်လီၤယၤဒီးနီၤ. တၢ်လၢတၢ်နါန့ၣ် ပကတဲဒ်လဲၣ် အကဲဒ်သိးပှၤလီၤမး. အဖံးညၣ်သ့ၣ်အလဲၤက့ၤ အဖံးမၤဒ်သိးပှၤလီၤ. ဘၣ်ဆၣ်သနာ်က့ အဝဲသ့ၣ်ကဲတၢ်နါန့ၣ် အဝဲသ့ၣ်ကွၢ်လိာ်သးကဒဲကဒဲလီၤ, အဝဲသ့ၣ်သ့ၣ်ညါလိာ်သးမးနီၤ. မ့ၢ်ဒၣ် ပဝဲဒၣ်ပမ့ၢ်တကဲတၢ်နါဘၣ်ဟီဒုန့ၣ် ပမ့ၢ်လဲၤကွၢ်အဝဲသ့ၣ်ဝဲန့ၣ်နီၤ ပတသ့ၣ်ညါဘၣ်နီၤ, အဝဲသ့ၣ်ကဲတၢ်နါတကဲတၢ်နါန့ၣ်. တၢ်လၢစိန့ၣ် တဲဝဲဒၣ်အိၣ်တဘျုးကလုာ်ညါနီၤ, အိၣ်လၢ စဲးနကၠိကဝ့ၤ စိသ့ၣ်မးနီၤ. စဲးနကၠိန့ၣ် အခီပညီ 12 ပျံၤဧါ, မ့ၢ်ယဲၢ်ပျံၤဧါ, နွံပျံၤဧါမးနီၤ, အိၣ်ဒီးအပတီၢ်ပတီၢ်ဒီးက့နီၤ, အဝဲသ့ၣ်ကဲတၢ်နါန့ၣ်မးနီၤ. လၢပနီၢ်ဆံးခါဒု ပဆိကမိၣ်ဒု တၢ်နါမုၣ်ဒု ကလီၤပျံၤလီၤဖုး အိၣ်ဒီးအမဲာ်စူၤအမဲာ်ကွဲၢ်, အမ့ၢ်နီၤ အဝဲသ့ၣ်ကဒဲဒဲကွၢ်လိာ်သးန့ၣ် အဝဲသ့ၣ်ထံၣ်လိာ်သး, အမဲာ်စူၤအမဲာ်ကွဲၢ်သ့ၣ် အမ့ၢ်အက့ၢ်ဂီၤဒ်လဲၣ်န့ၣ် အဝဲသ့ၣ်ထံၣ်လိာ်သးလီၤနီၤ. မ့မ့ၢ်ပှၤယိယိဖိဒ်သိးနၤသ့ၣ်ယၤသ့ၣ် ပမ့ၢ်လဲၤကွၢ်အဝဲသ့ၣ်န့ၣ်နီၤ ပကွၢ်အဝဲသ့ၣ်ဖျါဒ်သိးဒီး နၤယၤ ပှၤယိယိဖိတဂၤစ့ၢ်ကီးန့ၣ်လီၤနီၤ. ပှၤသဝီဖိသ့ၣ်တဖၣ်လၢ လမိုင်းသဝီတဖျၢၣ်အပူၤအံၤန့ၣ်နီၤ, အါတက့ၢ်အဝဲသ့ၣ်န့ၣ် ကဲဝဲဒၣ်စိမးနီၤ, တၢ်နါ, ဒီးအဝဲသ့ၣ်န့ၣ် အိၣ်ဝဲဒၣ်ဒီးတၢ်ကူၣ်ဘၣ်ကူၣ်သ့ဘၣ်ဃးဒီးတၢ်လိၣ်တၢ်အူသ့ၣ်တဖၣ်န့ၣ်လီၤ. တကးဒံးဘၣ်န့ၣ်နီၤ တၢ်လီၤဆီန့ၣ် လီၤဆီဒံးတခါလၢ မုၣ်ကနီၤဖိလၢလမိုင်းသဝီပူၤသ့ၣ်တဖၣ်အံၤန့ၣ်နီၤ ဒိၣ်တၢ်ဂ့ၤညါန့ၣ် ဂ့ၤညါန့ၣ် တဲတသ့တဲတဘၣ်လၢၤဘၣ်. မုၣ်ကနီၤဖိလၢလမိုင်းသဝီပူၤသ့ၣ်တဖၣ်အံၤ အဒိၣ်တၢ်မ့ၢ်ဂ့ၤထဲလဲၣ်ထဲလဲၣ်ဘၣ်ဆၣ်သနာ်က့နီၤ, ပှၤဖိသၣ်ခွါလၢသဝီလၢအဃၣ်ဃၢၤသ့ၣ်တဖၣ်အံၤန့ၣ်နီၤ, ကးအဲၣ်ဝဲဒၣ် မုၣ်ကနီၤဖိလၢလမိုင်းသဝီပူၤသ့ၣ်တဖၣ်အံၤတဘူၣ်နီတစဲးဘၣ်. ကစးအဲၣ်န့ၣ်တဲတဂ့ၤနီၤ, ကကွၢ်ထံဝဲဒၣ်အမဲာ်မးန့ၣ် ကွၢ်ထံဝဲဒၣ်တဘူၣ်ဘၣ်. ဘၣ်မနုၤအဃိလဲၣ်န့ၣ် လမိုင်းသဝီဖိတဖျၢၣ်အံၤနီၤ အါတက့ၢ်ပှၤသ့ဝဲဒၣ်စိမးနီၤ, တၢ်နါအတၢ်ကူၣ်ဘၣ်ကူၣ်သ့မးနီၤ, အီၤလၢအတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အဃိသတးဒီး ပှၤဖိသၣ်ခွါသ့ၣ်တဖၣ်အံၤနီၤ ပျံၤဝဲဒၣ်ဒီးဟးဆှဲးဝဲဒၣ်လၢအယံၤန့ၣ်လီၤနီၤ. ဘၣ်တနံၤ လၢလမိုင်းသဝီတဖျၢၣ်အပူၤအံၤန့ၣ်နီၤ, ပှၤသံဝဲဒၣ်တဂၤန့ၣ်လီၤ. တုၤလၢပှၤသံဘျီဒု အဝဲသ့ၣ်သူၣ်ခုသးခုယါဒီးနီၤ, ဖဲန့ၣ်အိၣ်ဒီးတၢ်လိာ်ကွဲနီၤ, အောင်ကလုံးဧါ, မ့ၢ်နီတောင်ဧါ, မ့ၢ်ဖဲဝါဧါမးနီၤ, မ့ၢ်အါ အိၣ်ဆိးပြးလီၤယါဒီးနီၤ, ပှၤဟဲဆါအီၣ်ပၠးခီနီခီးဆွဲဖိသ့ၣ်မနုၤသ့ၣ်အိၣ်တနီၤဒီးယါဒီးနီၤ, သဝီတဖျၢၣ်အံၤဒု တဲဝဲဒၣ်ပိာ်န့ၣ်လီၤဂာ်ဒ်သိးပှၤသံဘျီသးခုလီၤလီၤဂာ်လၢမၤဘူၣ်မၤဘါ နၤဟဲဆါတၢ်ယၤဟဲဆါတၢ်မးနီၤ, သဝီလၢဃၣ်ဃၢၤသ့ၣ်ဟဲဟးလိာ်ကွဲဟဲဒိဖဲယါဒီးနီၤ, ဖဲန့ၣ်နီၤ တဲဝဲဒၣ် တယံၤတဘူးဒီးလမိုင်းသဝီန့ၣ် သဝီအိၣ်ဝဲဒၣ်တဖျၢၣ်, သဝီတဖျၢၣ်အံၤပှၤကိးဝဲဒၣ်အမံၤလၢ ကျွဲဒွင်းသဝီန့ၣ်လီၤနီၤ. လၢကျွဲဒွင်းသဝီတဖျၢၣ်အပူၤအံၤန့ၣ် ပှၤဝါသနာအိၣ်ဒိဖဲအိၣ်ဝဲဒၣ်သၢဂၤက့ၤ, ပှၤသၢဂၤအံၤ ပှၤကိးဝဲဒၣ်အမံၤလၢ ဖိတ့တဂၤ, ညိုစိတဂၤ, ဒီးမြင့်သိန်းတဂၤန့ၣ်လီၤ. ပှၤသၢဂၤအံၤနီၤ ဒ်သိးဒီးကလဲၤဒိဖဲလၢလမိုင်းသဝီအဂီၢ်န့ၣ် အဝဲသ့ၣ်စးထီၣ်ကတဲာ်ကတီၤထီၣ်သးဒီး စးထီၣ်လဲၤဝဲဒၣ်န့ၣ်လီၤ. လမိုင်းသဝီဒီးကျွဲဒွင်းသဝီန့ၣ် အဘၢၣ်စၢၤအိၣ်ဝဲဒၣ်ဒီးစံာ်ပျီဖးလဲၢ်ဖးကွၢ်သ့ၣ်တဖၣ်န့ၣ်လီၤ. အဝဲသ့ၣ်မ့ၢ်ကလဲၤဒိဖဲလၢလမိုင်းသဝီန့ၣ် အဝဲသ့ၣ်ကဘၣ်လဲၤခီဂာ်ဝဲဒၣ် စံာ်ပျီဖးလဲၢ်ဖးကွၢ်န့ၣ်လီၤ. တဲဝဲဒၣ်အစှၤကတၢၢ်ဒုး သဝီတဖျၢၣ်ဒီးတဖျၢၣ်အဘၢၣ်စၢၤန့ၣ် ကအိၣ်ဝဲဒၣ်လၢခံမံၤန့ၣ်လီၤနီၤ. ဖိတ့, ညိုစိ, မ့ၢ်သ့, ပှၤသၢဂၤအံၤ ဒိးထီၣ်ဝဲဒၣ်လ့ၣ်ဒီး ဟဲဃီၤဝဲဒၣ်လၢလမၢအသဝီန့ၣ်လီၤ. ပှၤဒီသကိးသၢဂၤအံၤ ဒိးလ့ၣ်တခီခီဒီး တဲပၠးလီၤအဂ့ၢ်အကျိၤသ့ၣ်တဖၣ်န့ၣ်လီၤ. ယၤဒီး အဝဲသ့ၣ်န့ၣ်နီၤ အသူၣ်ပိၢ်သးဝးမ့ၢ်နီၤ သူၣ်ကရီသးကရီဒီး အဲၣ်ဒိးလဲၤတုၤလၢလမၢသဝီလံ အဲၣ်ဒိးဒိဖဲလံယၤဒီးနီၤ. ဘျီဒုန့ၣ် အဝဲသ့ၣ်ဒိးလ့ၣ်တခီခီဒီး တဲလီၤသးလၢပှၤလၢညါခါဒီး ယဒိဖဲယနၢၤကါန့ၣ် တၢ်လီၤဆီအိၣ်ဒီးယၤတဘျီ နၤဒုနၤဒုယၤဒီးနီၤ ဘၣ်ဃးလၢအဝဲသ့ၣ် ဒိဖဲအတၢ်လဲၤခီဖျိသ့ၣ်တဖၣ်န့ၣ် နၤတဲယၤတဲနီၤ တဲသကိးတၢ်တခီခီဒီး တယံာ်တမီၢ်ဘၣ်အတီၢ်ပူၤဒီး လ့ၣ်ဖိတခိၣ်အံၤ ဟဲတုၤဃီၤဝဲဒၣ်လၢလမၢသဝီပူၤန့ၣ်လီၤ. ယၤဒီး တုၤလၢအဝဲသ့ၣ်နုာ်လီၤဝဲဒၣ်လၢလမၢသဝီပူၤတထံၣ်ဃီန့ၣ်နီၤ တၢ်ထူၣ်သ့ၣ်မနုၤသ့ၣ်န့ၣ် အိၣ်ခိးသဂၢၢ်လီၤဝဲဒၣ် အဝဲသ့ၣ်န့ၣ်လီၤ. ဖဲန့ၣ်နီၤ ညိုစိစးထီၣ်ဝဲဒၣ်လၢ ဖဲလဲၣ် ပှၤသံတဖျၢၣ်န့ၣ်မ့ၢ်အိၣ်ဖဲလဲၣ်. ဖဲန့ၣ်နီၤ မ့ၢ်သ့ဟီဒုန့ၣ် စံးဆၢက့ၤဝဲဒၣ်ညိုစိအတၢ်သံကွၢ်လၢ ခီဆိခီဆိ လဲၤဝၢ်လီၤလၢကျဲလၢအံၤတဘိအံၤ ဘျီဒုန့ၣ် လဲၤအိၣ်ပတုာ်လၢ တၢ်ထူၣ်အိၣ်အါအါတလိၣ်န့ၣ်တဧါ. ဖဲန့ၣ်နီၤ အဝဲသ့ၣ်လဲၤအိၣ်ပတုာ်ဝဲဒၣ်အလ့ၣ်ဖဲန့ၣ်ဝံၤဒီး လဲၤထီၣ်ဝဲဒၣ်လၢဟံၣ်တဖျၢၣ်အပူၤန့ၣ်လီၤ. လၢဟံၣ်တဖျၢၣ်ပူၤအံၤန့ၣ် မ့ၢ်သ့သ့ၣ်ညါပှၤအိၣ်တဂၤယၤဒီးနီၤ မ့ၢ်သ့န့ၣ် စးထီၣ်ဝဲဒၣ် မုၢ်ဂၤကံဧၢ, ပှၤသံဟံၣ်တဖျၢၣ်န့ၣ်မ့ၢ်အိၣ်လိာ်ဖဲလဲၣ်. အိ ဖိဒိၣ်ခွါမ့ၢ်သ့, ပှၤသံဟံၣ်ဒုးအိၣ်ဝဲဒၣ်လၢတၢ်လီၢ်ခံလၢန့ၣ်တကပၤမး စံၣ်ညါန့ၣ် ပသဝီအဂ့ၢ်ဒုးနသ့ၣ်ညါလီၤမ့ၢ်ဧါ, ပှၤမ့ၢ်သံဒုးတဘၢဘူၣ်ဘၣ်က့လီၤ, သူၣ်ခုသးခုဖှိၣ်ဝဲတထံၣ်န့ၣ် ဒီတသဝီလၢာ်မးလီၤ. အံၤဒုးနကဟဲဒိဖဲသုနီၤ, အါ မုၢ်ဂၤဧၢ, ပဝဲဒၣ်သ့ၣ်ရဲၣ်အံၤဒုး တုၤလၢမ့ၢ်ဟဲလံဘျီ ဘၣ်ဟဲဒိဖဲလီၤယၤဒီးမုၢ်ဂၤဧၢ. နသုမ့ၢ်လဲၤဂဲၤလိာ်ကွဲဒီး လဲၤဂဲၤလိာ်ကွဲမ့ၢ်ဆိသု, ခဲကီးတၢ်မ့ၢ်ခံးန့ၢ်နသုန့ၣ် နသုက့ၤတဘၣ်ဘၣ်ဒီး ခီဖျိလၢမုၢ်ဂၤတဲဝဲဒၣ်ဒ်န့ၣ်အဃိသတးဒီး အဝဲသ့ၣ်သၢဂၤကရီဃဲၣ်လီၤက့ၤဝဲဒၣ်အလ့ၣ်ဒီး ကၢထီၣ်ဝဲဒၣ်အကျီၢ်ဒီး ထီးထီၣ်ဃာ်ဝဲဒၣ်အလ့ၣ်လၢမုၢ်ဂၤတဂၤဟံၣ်ကပၤဒီး ကတီၤထီၣ်အသးဒ်သိးဒီး ကလဲၤဒိဖဲန့ၣ်လီၤ. ကလဲၤလၢပှၤသံဟံၣ်ကလဲၤဒိဖဲယၤဒီးနီၤ. ဖဲန့ၣ်နီၤ အဝဲသ့ၣ်တိၢ်နီၣ်လီၤသးဒီးပှၤတဂၤ, ပှၤတဂၤအံၤ တုၤလၢအထံၣ်ဒီးမ့ၢ်သ့ဘျီဒုန့ၣ်နီၤ ဖီဃုာ်ထီၣ်ဝဲဒၣ်မ့ၢ်သ့အကိာ်ဘိဒီး လဲၤကိးဝဲဒၣ်မ့ၢ်သ့လၢတၢ်လီၢ်တတီၤန့ၣ်လီၤ. တုၤလၢအဝဲသ့ၣ်ဒီသကိးသၢဂၤလဲၤတုၤမးဒီး သ့ၣ်ညါဘၣ်ဝဲဒၣ်လၢ အဝဲသ့ၣ်ဟဲတၢ်လီၢ်အံၤန့ၣ် ဘၣ်လၢသံးစဲန့ၣ်လီၤ. ပှၤလၢဟဲကိးအဝဲသ့ၣ်တဂၤအံၤန့ၣ်နီၤ အမုာ်လိာ်သး အခ့ၢ်လိာ်သးဒီး မ့ၢ်သ့ဒိၣ်မးအဃိသတးဒီး ဖိတ့ဒီးညိုစိနာ်က့ၤသ့ၣ် အါတိၢ်အါနၢ်ဒီးနီၤ ဆ့ၣ်နီၤအီဝဲဒၣ်သံးဖဲဖဲန့ၣ်န့ၣ်လီၤ. တုၤလၢအဝဲသ့ၣ်အီသံးလၢာ်ဝဲဒၣ်တကိးခံကိးမးဒီးနီၤ ဖိတ့ မ့ၢ်သ့ ညိုစိဒီး ပှၤသဝီဖိဖဲန့ၣ်တဂၤ ပျးထီၣ်လိာ်သးခံဒီးနီၤ လဲၤဝဲဒၣ်လၢပှၤသံအဟံၣ်န့ၣ်လီၤ. တုၤလၢအဝဲသ့ၣ်လဲၤတုၤလၢပှၤသံဟံၣ်ဘျီဒုန့ၣ်နီၤ လၢဟံၣ်ဖီခိၣ်အီၤဒီးပှၤကညီပှဲၤကတ့ၤမးနီၤ လၢတၢ်ဖီလာ်အီၤဒီးပှၤကညီပှဲၤကတ့ၤန့ၣ်လီၤ. ဒီးပှၤဟဲဆါအီၣ်တၢ်သ့ၣ်နၤသ့ၣ် အိၣ်ဆိၣ်ပြးမးလီၤနီၤ ခီနီအီၤဒီးအိၣ်ခီစွဲအီၤဒီးအိၣ်တဘျုးအီၤဒီးအိၣ်ဝၣ်ဘျီအမံၤတိၢ်ပ့ၤအကိၣ်ထံဖှံၣ်ဧါ ယၤဒီးနီၤ တဘၢဘူၣ်ဘၣ်အသိးန့ၣ်လီၤနီၤ. ဖိတ့ ညိုစိ မ့ၢ်သ့သၢဂၤ အဝဲသ့ၣ်ဟးဃုကွၢ်ဝဲဒၣ် ဝဲလၢအလီၤဟိသ့ၣ်တဖၣ်ဒီးနီၤ အဝဲသ့ၣ်နုာ်လီၤဆ့ၣ်နီၤဝဲဒၣ်န့ၣ်လီၤ. ကယဲၢ်မ့ၢ်ကျိၣ်ဖိစ့ဖိလၢအဝဲသ့ၣ်ဟဲကၠီၤဝဲဒၣ် မစံၣ်မဲာ်စံၣ်မဲာ် မ့ၢ်အိၣ်ဧါတအိၣ်ဧါဒုးတဲတဘၣ်ဘၣ်နီၤ ဟးဘုးထုးထီၣ်န့ၢ်လၢအံၤဘျီဒုန့ၣ် ဟဲကၠီၤဒီး ဟဲလိာ်ကွဲဝဲဒၣ်န့ၣ်လီၤ. တနၤညါအံၤ မ့ၢ်ကလဲၤဟီလဲၣ်တဲတဘၣ်ဘၣ် တၢ်ဘူၣ်တဂ့ၤနီတစဲးဘၣ်နၤ, ထိလီၤတထံၣ်ထံၣ်အီၤတစု, ဂဲၤလိာ်ကွဲတထံၣ်ထံၣ်အီၤတစုနီၤ. ဒီးမူထီၣ်ပၠးဒီးသံးဖိရ့ဖိရ့ယကန့ၣ်ဒုး ဒ်စူဒီးဒ်ထိလီၤန့ၣ်လီၤနီၤ. အါဂီၢ်အါဂီၢ်အါပျၢ်အါပျၢ်ဘျီဒုန့ၣ် ကယဲၢ်မ့ၢ်စ့လၢအဝဲသ့ၣ်ဟဲကၠီၤသ့ၣ်တဖၣ်အံၤန့ၣ်နီၤ လၢာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. လၢအခီၣ်ထံးခါအဝဲသ့ၣ်ဟဲဒုးဟဲဝံဝဲဒၣ်ဒီးထၢၣ်ကဖိလိၤယၤဒီးနီၤ အခါအံၤထၢၣ်သ့ၣ်တဖၣ်န့ၣ် ဘံၣ်တၢ်လၢာ်လံ. အဲၣ်ဒိးဆဲးလိာ်ကွဲဝဲဒၣ်ဒံး ဘၣ်ဆၣ်သနာ်က့ ခီဖျိလၢအဝဲသ့ၣ်စ့တအိၣ်လၢၤဘၣ်အဃိသတးဒီးနီၤ ဘၣ်ဂဲၤဆၢထၢၣ်ဒီး ဘၣ်ဟးက့ၤဝဲဒၣ်န့ၣ်လီၤ. တၢ်လၢလမိုင်းသဝီတဖျၢၣ်အံၤန့ၣ်နီၤ အတၢ်လီၤဆီအိၣ်ဒံးတခါဒံး, တၢ်လီၤဆီတခါအံၤဟီဒုန့ၣ်နီၤ ပှၤဟဲဂဲၤလိာ်ကွဲလၢအဝဲသ့ၣ်သဝီပူၤအံၤနီၤ တၢ်လိာ်ကွဲဖဲဝါမနုၤဒုး တၢ်တၤကျိၣ်တၤစ့မးနီၤ အါဖဲလဲၣ်အါအါဘၣ်ဆၣ်သနာ်က့ မ့ၢ်ဘၣ်ဃးဒီးတၢ်လံၣ်တၢ်လီတၢ်အီၣ်ဃုာ်ဖဲသ့ၣ်မ့ၢ်ဂ့ၤမးနီၤ တၢ်အ့ၣ်လိာ်ဆိးက့သ့ၣ်တဖၣ်မ့ၢ်ဂ့ၤ တအိၣ်ဒီးနီတဘျီဘၣ်, အိၣ်ထီၣ်နာ်က့ၤသ့ၣ်တန့ၢ်ဘၣ်နီၤ. ဘၣ်မနုၤဃိလဲၣ်န့ၣ်နီၤ, အဝဲသ့ၣ်သဝီန့ၣ် အိၣ်ဒီးတၢ်သိၣ်တၢ်သီစ့ၢ်ကီးန့ၣ်လီၤ. ပှၤလၢဟဲလိာ်ကွဲလၢသဝီတဖျၢၣ်အံၤပူၤကိးဒံကိးဂၤဒဲးမ့ၢ်ဂ့ၤ မ့ၢ်နီၤ, ပှၤသဝီဖိဖဲန့ၣ်မ့ၢ်ဂ့ၤ, တဘၣ်အ့ၣ်လိာ်သးဘၣ်, တဘၣ်ဃုဖဲဘၣ်, တဘၣ်လံၣ်အီၣ်ဆၣ်ဘၣ်နီၤ. ဘၣ်ဆၣ်သနာ်က့တခါဟီဒုန့ၣ်, နမ့ၢ်အဲၣ်ဒိးလံၣ်အီၣ်ဆၣ်ဒီးလံၣ်သု, နမ့ၢ်အဲၣ်ဒိးအီၣ်ဃုာ်ဖဲဒီးအီၣ်ဃုာ်သု. နမ့ၢ်လံၣ်အီၣ်ဆၣ် နမ့ၢ်အီၣ်ဃုာ်ဖဲသ့ၣ်ဟီဒုန့ၣ်, အီၣ်ဃုာ်မ့ၢ်ဘၢယၤဒီး, နအီၣ်ဃုာ်ဖဲ နလံၣ်အီၣ်ဆၣ်မ့ၢ်တဘၢဘၣ်ဟီဒု, မ့ၢ်ဖျါထီၣ်ဘၣ်ဖုးဒု, ပှၤတဂၤဂ့ၤတဂၤဂ့ၤ, ပှၤခိၣ်ပှၤနၢ်ဂ့ၤ, ဖိဒံဖိသၣ်ဂ့ၤ, ပှၤသူၣ်ဘီၣ်သးစၢ်ဂ့ၤ, ပှၤလၢလံၣ်အီၣ်တၢ်ကါန့ၣ်တဂၤဂၤဒု တဘၣ်လိၣ်ဆိကမိၣ်လၢနကက့ၤတုၤဘၣ်လၢနသဝီလၢၤတဂ့ၤ. ဘၣ်မနုၤဃိလဲၣ်န့ၣ်နီၤ, အဝဲသ့ၣ်ပှၤသဝီဖိဒီသဝီလၢာ်န့ၣ်, အဝဲသ့ၣ်ကဲဝဲဒၣ်တၢ်နါဒီး သ့ပာ်ဝဲဒၣ် ဘၣ်ဃးဒီး စိအီၤလၢအတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်လီၤနီၤ. ဖဲန့ၣ်နီၤ, ဖိတ့, ညိစိ, မၠ့ၣ်သ့, ပှၤသၢဂၤအံၤ က့ၤတုၤဝဲဒၣ်လၢ အမုၢ်ဂၤဟံၣ်ဒီးနီၤ, ထီထီၣ်က့ၤဝဲဒၣ်အကျီၢ်သ့ၣ်မနုၤသ့ၣ်ဒီး ဟးက့ၤက့ၤဝဲဒၣ်လၢအသဝီန့ၣ်လီၤ. ပဂဲၤလိာ်ကွဲတပှၢ်ကတၢၢ်တုၤလၢမုၢ်နၤခီလံမ့ၢ်တၢ်အံၤ, ခီၣ်ထံးခါပဆိကမိၣ်လၢတနၤညါအံၤမ့ၢ်နၢၤဘၣ်ဖုးဖဲဒုး, ကအီသံးလၢမူၤမူၤဘျီဒုန့ၣ် ကမံတီၢ်လိာ်ညီဖဲသဝီတဖျၢၣ်အံၤပူၤဒီး အခါအံၤ ခီဖျိလၢအဝဲသ့ၣ်ဆူဖဲကိးဂၤဒဲးအဃိသတးဒီး တတီၢ်တသဲနီတဂၤဘၣ်ဒီး က့ၤဝဲဒၣ်လၢဘှ့ဘှ့ဘှီၣ်ဘှီၣ်ဖိန့ၣ်လီၤနီၤ. တၢ်ခံးလီၤကယီကယီလံနီၤ, ထံၣ်က့ၤတၢ်သူလံသူလါန့ၣ်လီၤ. ပှၤလၢအနီၣ်လ့ၣ်ဟီဒုန့ၣ် မ့ၢ်ဝဲဒၣ်ဖိတ့န့ၣ်လီၤနီၤ. မ့မ့ၢ်လၢညိစိဒီးမၠ့ၣ်သ့ဟီဒုန့ၣ် မံနီၤဝဲဒၣ်လၢလ့ၣ်ပူၤဒီး ကွၢ်ထီၣ်တၢ်လၢမူခိၣ်န့ၣ်လီၤ. လ့ၣ်ဖိတခိၣ်အံၤ လဲၤတၢ်လၢမုၢ်နၤခီဒီးနီၤ, ဘိကဟးထီၣ်လၢလမိုင်းသဝီအချၢလံ. ဖဲလၢအဝဲသ့ၣ်ကဟးထီၣ်လၢလမိုင်းသဝီအချၢဒီးနီၤ, လၢအဝဲသ့ၣ်လ့ၣ်အလီၢ်ခံတကပၤန့ၣ်, အဝဲသ့ၣ်နၢ်ဟူဘၣ်တၢ်ကလုၢ်သီၣ်လီၤဆီတခါန့ၣ်လီၤ. အဝဲသ့ၣ်ဒီသကိးသၢဂၤအံၤန့ၣ်နီၤ, ဟးက့ၤကၠီးဝဲဒၣ်ဒီးသံးတကိခံကိစ့ၢ်ကီးန့ၣ်လီၤ. ခီဖျိလၢအဝဲသ့ၣ်နၢ်ဟူဝဲဒၣ်တၢ်သီၣ်လီၤဆီလၢအလ့ၣ်လီၢ်ခံတခါအဃိသတးဒီး, အဝဲသ့ၣ်သၢဂၤအံၤန့ၣ်နီၤ, ပာ်ပတုာ်ဝဲဒၣ်အလ့ၣ်ဒီး ဟးဃုကနၣ်ဝဲဒၣ်တၢ်သီၣ်တခါအံၤန့ၣ်လီၤ. တၢ်သီၣ်တခါအံၤန့ၣ် သီၣ်လိၤဖဲလဲၣ်နီၤ. အီ, သီၣ်လိၤလၢတပီၤလၢ်ဟီမုၢ်. တပီၤလၢ်တလိၣ်အံၤအဟိးမုၢ်. ဖဲန့ၣ်နီၤ အဝဲသ့ၣ်ဒီသကိးသၢဂၤ ကွၢ်ထံကွၢ်ဆးတၢ်လၢတပီၤလၢ်တဖျၢၣ်အံၤပူၤန့ၣ်လီၤ. တဘျီဃီဖဲန့ၣ် ထိးဖိတဒုဟဲစံၣ်ထီၣ်ဝဲဒၣ်လၢတပီၤတဖျၢၣ်အံၤပူၤန့ၣ်လီၤ. လါဟဲကပီၤထီၣ်ဝဲဒၣ်ကဒုကယီၢ်လံ. အဃိသတးဒီးနီၤ အဝဲသ့ၣ်သၢဂၤအံၤန့ၣ် ကွၢ်ဝဲဒၣ်ထိးတဒုအံၤဖျါဝဲဒၣ်ဆဲဆဲဖိန့ၣ်လီၤ. အီ, ထိးဖိဒၣ်လီၤဒီးနီၤ, အဝဲသ့ၣ်ပာ်သူၣ်ပာ်သးဒ်န့ၣ်ဝံၤဒီး အဝဲသ့ၣ်နီၣ်ထီၣ်က့ၤအလ့ၣ်ဒီး ဟးထီၣ်ဝဲဒၣ်လၢသဝီတဖျၢၣ်အံၤအချၢန့ၣ်လီၤယၤဒီး, မ့မ့ၢ်လၢထိးဖိဟီဒုန့ၣ်နီၤ, မ့ၢ်အဆိကမိၣ်ဘၣ်ဒ်လဲၣ်ဒုတဲတဘၣ်ဘၣ်ယၤဒီးနီၤ, ထိးဖိတဒုအံၤ လူၤစံၣ်ပိာ်ဝဲဒၣ်လ့ၣ်တခိၣ်အံၤအခံန့ၣ်လီၤ. ထိးဖိဘၣ်ဆၣ်သနာ်က့နီၤ, မ့ၢ်ဝဲဒၣ်ထိးဖိလၢအဒိၣ်ထီၣ်ဖးဒိၣ်တဒုလံ. မ့ၢ်ဖျဲးလီၤဒု, မ့ၢ်ကိလီၤဒု, ထိးဖိတဒုအံၤဒု ကန့ၢ်လၢအကၠီၤ 20 ညါဘၣ်ဒီး, ထိးဖိတဒုအံၤန့ၣ်နီၤ, ခီပညီန့ၣ် အဖးလီၤဒုးဒီးအဖးဘှါဒီးပှၤကညီညါ မ့ၢ်မတဂၤထိးလဲၣ်ဒု အဝဲသ့ၣ်တသ့ၣ်ညါဘၣ်နီၤ, အကစၢ်မတဂၤလဲၣ်ဒု အဝဲသ့ၣ်တသ့ၣ်ညါဘၣ်. ထိးတဒုအံၤဒီး အဘှါဒီးပှၤကညီတဘၢဘၢညါ, အဃိသတးဒီးနီၤ အဝဲသ့ၣ်ဒီသကိးသၢဂၤအံၤ ပာ်လီၤအသးလၢ ကက့ၤကိးဝဲဒၣ်ထိးဖိတဒုအံၤန့ၣ်လီၤနီၤ. လၢယဲၢ်သကိးသ့ၣ်, ပဟဲဒိဖဲလၢသဝီတဖျၢၣ်အပူၤအံၤန့ၣ်, ကယဲၢ်မ့ၢ်ပစ့ပၢ်ဒီးစူလၢာ်လံ. အဃိသတးဒီး ဘၣ်ဒီးထိးဖိတဒုအံၤဒု အကြၢးဒီးပှၤ, အဃိသတးန့ၣ်ဒု ပကြၢးလၢက့ၤကိးထိးဖိတဒုအံၤလီၤ. ညိစိတဂၤ အတဲထီၣ်တၢ်ဝဲအံၤန့ၣ် အိၣ်ဝဲဒၣ်ဒီးအခီပညီအဃိသတးဒီး, မ့မ့ၢ်လၢဖိတ့ဟီဒုန့ၣ် တဲထီၣ်ဝဲဒၣ်လၢ နကွၢ်တၢ်အိၣ်သးက့နီၤ, နကွၢ်ပှၤခူပှၤကညီက့ၤ, သဝီတဖျၢၣ်အံၤအဂ့ၢ်န့ၣ် နသ့ၣ်ညါအဂ့ၤကတၢၢ်လီၤတမ့ၢ်ဧါ မၠ့ၣ်သ့. ဖဲန့ၣ်နီၤ မၠ့ၣ်သ့တဂၤ ကွၢ်တၢ်ခိတၢ်ဃၢၤဒီး တထံၣ်ပှၤကူပှၤကညီနီတဂၤဘၣ်အဃိသတးဒီးနီၤ, စံၣ်လီၤဒီးကိးဝဲဒၣ်ထိးဖိတဒုအံၤဒီးနီၤ, မ့မ့ၢ်လၢထိးဖိတဒုအံၤဟီဒုန့ၣ် အဘှါဒီးပှၤကညီလီၤအဃိသတးဒီးနီၤ, အဝဲကၠီးထီၣ်ဝဲဒၣ်ထိးဖိတဒုအံၤနၤအံၤသ့ၣ်န့ၣ် ထိးဖိတဒုအံၤ တကိးနီတမံၤဘၣ်. ဒီးဖဲန့ၣ် မၠ့ၣ်သ့ကၠီးထီၣ်ဝဲဒၣ်ထိးဖိတဒုအံၤဒီးနီၤ, တီၣ်ထီၣ်ဝဲဒၣ်လၢလ့ၣ်အလီၢ်ခံန့ၣ်လီၤ. ဖဲန့ၣ်နီၤ အဝဲသ့ၣ်ဒီသကိးသၢဂၤအံၤတဲလီၤသးလၢ အၢနီၤ, ထီၣ်ဖိတဒုအံၤဖးဘှါညါ, ဘၣ်ဒီးလၢညါခါဒုး ကဟးဒိးဘၣ်လ့ၣ်ဒီးကစၢ်က့ဧါသု. ဘျီဒုန့ၣ် ထီဘိတဒုအံၤ အထံပှၤတဂၤဂ့ၤတဂၤဂ့ၤ အပိာ်ပှၤခံဘူၣ်ဒုး ကဘၣ်မ့ၢ်အကစၢ်န့ၣ် ဖးအဲၣ်အီၤညါ. ယကွၢ်ဒုးဘၣ်ဒီးအကစၢ်တပျိၤဃာ်အီၤဒ်သိးထီၣ်ဘၣ်, ကပျဲလီၤဝဲဒ်န့ၣ်ဒီး ဟးလၢပှၤခူပှၤကညီကျါ ပှၤသီၣ်အကျါဒ်န့ၣ်လီၤဧါသု. အဃိန့ၣ်ယါဒီး ပဖီၣ်တကိးတကဲးနီတမံၤဘၣ်, အဘှါဒီးပှၤကညီလၢာ်လံယါ အဃိသတးန့ၣ် အဃိသတးဒီးနီၤ, ဖိတ့ ညိစိ မ့ၢ်သ့သၢဂၤအံၤန့ၣ် တဆိကမိၣ်ထီထီၣ်တၢ်နီတမံၤလၢၤဘၣ်ဒီး ကရီနီဝဲဒၣ်အလ့ၣ်တခိၣ်အံၤ တုၤဝဲဒၣ်လၢအသဝီန့ၣ်လီၤနီၤ. ပှၤဒီသကိးသၢဂၤအံၤ တုၤလၢအက့ၤတုၤလၢအသဝီခိၣ်ထီၣ်ဘျီဒုန့ၣ်နီၤ, လဲၤဟံးန့ၢ်ဝဲဒၣ်ဃဲၤဖိမနၤဖိမ့ၢ်နီၤ, ဒ်သိးဒီးကဒီၣ်လီၤထီဖိတဒုအံၤအဂီၢ်ဒီးနီၤ, စးထီၣ်ဒီၣ်လီၤဝဲဒၣ် ဖျဲးလီၤဝဲဒၣ်ထီၣ်တဒုအံၤန့ၣ်လီၤ. အဝဲသ့ၣ်ဒီၣ်လီၤဝဲဒၣ်ကိးလီၤဝဲဒၣ်ဝံၤဒီးနီၤ, ဒါလီၤဝဲဒၣ် သကွံလၢ်သ့ၣ်သ့ၣ်လၢ်သ့ၣ်လၢအလ့ၣ်လီၢ်ခံဒီးနီၤ, ပာ်လီၤဝဲဒၣ်ထီၣ်အညၣ်သ့ၣ်တဖၣ်အံၤလၢအလ့ၣ်လီၢ်ခံဒီး ဝၢ်လီၤဝဲဒၣ်လၢသဝီပူၤန့ၣ်လီၤ. တချုးလၢအဝဲသ့ၣ်ဝၢ်လီၤလၢသဝီပူၤဒံးဘၣ်ဒီး ကၠီထီၣ်ဝဲဒၣ်ထီၣ်ညၣ်တပီၢ်ဒီး လဲၤဟ့ၣ်လီၤဝဲဒၣ် တံၤတဂၤလၢအဝဲသ့ၣ်လဲၤငါဝဲဒၣ်ဃဲၤသ့ၣ်မနၤသ့ၣ်န့ၣ်လီၤ. မ့မ့ၢ်လၢတံၤတဂၤန့ၣ် က့ၤတဲက့ၤအဝဲသ့ၣ်လၢ ပဝဲဒၣ်ပဒုၣ်ဃာ်ဝဲဒၣ်တၢ်အခီၣ်လွံၢ်ခီအဖံးအညၣ်သ့ၣ်အဃိသတးဒီး ပတအီၣ်ဘၣ်ယါဒီးနီၤ, သ့ဃၢၤန့ၢ်က့ၤပှၤဃဲၤသ့ၣ်နၤသ့ၣ်မ့ၢ်မုာ်နီၢ်န့ၣ်ဘၣ်လံယါဒီးနီၤ. ဖဲန့ၣ်နီၤ ဖိတ့ညိစိဒီးမ့ၢ်သ့သၢဂၤ သ့ဃၢၤကၠီက့ၤဝဲဒၣ်ဃဲၤသ့ၣ်မနၤသ့ၣ်မုာ်မုာ်နီၢ်နီၢ်ဒီး ဟ့ၣ်က့ၤဝဲဒၣ်ဖါတံၢ်တဂၤအံၤန့ၣ်လီၤ. ဒီးဖဲန့ၣ်နီၤ ပှၤဒီသကိးသၢဂၤအံၤ ဒီးထီၣ်ညၣ်သ့ၣ်တဖၣ် ဝၢ်လီၤဝဲဒၣ်လၢသဝီပူၤန့ၣ်လီၤ. တၢ်ဆၢကတီၢ်န့ၣ် ကအိၣ်ဝဲဒၣ်ဖဲ 8 နၣ်ရံၣ်ဒံးလီၤနီၤ. ထီၣ်တဒုအံၤဟးထီၣ်အကၠီၤ 20 ညါ အဝဲသ့ၣ်အီၣ်ဒီးတလၢၤယဲၢ်ဘၣ်. အဃိသတးန့ၣ်နီၤ အဝဲသ့ၣ်ဟံးန့ၢ်ဝဲဒၣ်ထီၣ်ညၣ်သ့ၣ်တဖၣ်အံၤဒီး ဟးဒုးအီၣ်ဒီးနီၤလီၤဝဲဒၣ်လၢအဘူးတံၢ်ဆွေမျိုး အဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တနၤညါအံၤဒုးလၢာ်ကွံာ်လံ, မုၢ်အတၢ်ကပီၤဟဲထီၣ်ဒီးလၢအသီတနံၤဒီးလံ. မုၢ်အတၢ်ကပီၤသ့ၣ်တဖၣ် ဆဲးလီၤဝဲဒၣ်လၢသဝီပူၤဒီး ဖျါဃံဖျါလၤဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်သနာ်က့ ပှၤလၢမၤဟးဂီၤကွံာ်ဝဲဒၣ် တၢ်ဃံတၢ်လၤသ့ၣ်တဖၣ်အံၤအိၣ်ဝဲဒၣ်တဂၤ, ပှၤတဂၤအံၤန့ၣ် မ့ၢ်ဝဲဒၣ်မုၢ်ဂၤမၢ်သၣ်အ့န့ၣ်လီၤ. အိၣ်ဝဲဒၣ်လၢလမိုင်းသဝီအပူၤန့ၣ်လီၤ. ထီၣ်ဖိလၢအဘုၣ်ဃာ်တဒုအံၤ အတၢ်လီၤမၢ်န့ၢ်အီၤအဃိသတးဒီးနီၤ, ဟးတရံးဝဲဒၣ်လၢသဝီဒီတဖျၢၣ်ပူၤဒီး ဟးသူၣ်ဂဲၤဖးကျူဒီးနီၤ, ဟးအ့ကၠိၣ်အ့န့ဒီး ဟးကဒူးကဒ့ၣ်တၢ် ဟးဆိၣ်တၢ်ထုတၢ်သီတဂီၤကျၢၤညါန့ၣ်လီၤ. မုၢ်ဂၤတဂၤအံၤ ဟးဃုအထီၣ်တခီခီဒီး ကဒူးကဒ့ၣ်တၢ်တခီခီ ဆိၣ်တၢ်တခီခီဒီး ဟီၣ်တခီခီန့ၣ်လီၤ. ယဖိမုၣ်ဖိ, တၢ်ဟဲဝံအၢလံဧါသၢ, ယထီၣ်အိၣ်ဖျဲၣ်ထီၣ်အံၤန့ၣ်ဧါ, အမူဂ့ၤ ယဖိမုၣ်ဖိတဒုအံၤလီၤ. ယၤနာ်က့သ့ၣ် ယဒံၣ်ယဖိတအိၣ်နီတဂၤဘၣ်အဃိသတးဒီး ထီၣ်ဖိတဒုအံၤဧါ, ယအဲၣ်အီၤကၢ်သိးယဖိဒီး ယဒုးအီၣ်ပၠးဒီးယကစၢ်နုၢ်ဒံး. ဖိမုၣ်ဧၢ, မ့ၢ်နလဲၤတုၤက့ၤတုၤက့ၢ်ဖဲလဲၣ်, မိၢ်မိၢ်ဘၣ်ယိၣ်တၢ်လၢနဂီၢ်ညါဖိမုၣ်ဧၢ. ညီနုၢ်န့ၣ် တၢ်ဆၢကတီၢ်မ့ၢ်ဘၣ်န့ၣ် ယဖိမုၣ်ဟးက့ၤတုၤလၢဟံၣ်လီၤ. ပမၤနးလီၤမၢ်သီတနၤကျၢၤ, တနံၤညါအံၤနၤအံၤသ့တနံၤကျၢၤတဟးက့ၤတုၤဘၣ်. တၢ်ဝဲအံၤဒုးလီၤတံၢ်လံ, ယဖိမုၣ်ဖိဘၣ်တၢ်တမံၤမံၤလံဧါသၢ. မုၢ်ဂၤမၢ်သၣ်အ့တဂၤ ဟးဃုဝဲဒၣ်အထီၣ်လၢသဝီပူၤဒီတဖျၢၣ်ညါ ဘၣ်ဆၣ်သနာ်က့ အထီၣ်ဖိတဒုအံၤ တအိၣ်လၢသဝီပူၤလၢၤဘၣ်. သ့ၣ်ညါဘၣ်ဝဲဒၣ်လီၤတံၢ်လီၤဆဲးလံအဃိသတးဒီးနီၤ, မုၢ်ဂၤမၢ်သၣ်အ့တဂၤ အသးပှံၢ်ထီၣ်တၢ်ဒိၣ်မးန့ၣ်လီၤ. တၢ်လၢမုၢ်ဂၤမၢ်သၣ်အ့အံၤန့ၣ်နီၤ, လၢသဝီတဖျၢၣ်အပူၤအံၤ ပှၤဘၣ်ပာ်ကဲအီၤ ပှၤဘၣ်ပျံၤဘၣ်အီၤတပှၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ် အဝဲကဲဝဲဒၣ်တၢ်နါ 12 ပျံၤညါနီၤ, ခီပညီန့ၣ် စဲးနကၠိ ဆုံး ယါဒီးနီၤ, စဲးနကၠိကဝ့ၤ ဆုံးမ မ့ၢ်နီၤ, ပမ့ၢ်ဘၣ်တဲလၢပှၤကညီကျိာ်န့ၣ်နီၤ, ခီပညီန့ၣ် 12 ပျံၤ တၢ်နါမုၣ်ယါဒီးနီၤ, ပမ့ၢ်ဘၣ်တဲန့ၣ်နီၤ တၢ်ဖိတၢ်လံၤသ့ၣ်တဖၣ် မ့ၢ်ဘၣ်ဃးထီၣ်ဒီးမၢ်သၣ်အ့လံန့ၣ်နီၤ, မ့ၢ်ဘၣ်ဆၢဘၣ်ကွၢ်ထီၣ်ဒီးမၢ်သၣ်အ့အတၢ်လံန့ၣ်နီၤ, ပှၤလၢသဝီပူၤ လမိုင်းသဝီဖိသ့ၣ်တဖၣ်မးန့ၣ် ထီၣ်ဘိးမၤဘိးတဘူၣ်ဘၣ်, ပျံၤဝဲဒၣ်ဒိၣ်မးန့ၣ်လီၤနီၤ. ပှၤသဝီဖိလၢလမိုင်းသ့ၣ်တဖၣ်အံၤန့ၣ် အဝဲသ့ၣ်ခိးကွၢ်ဝဲဒၣ်န့ၣ်လီၤ. အဝဲအံၤဒုး ပကထံၣ်ဘၣ်ပှဲၤဖးဒိၣ်လီၤယၤဒီးနီၤ, မ့ၢ် စဲးနကၠိ ဆုံး မ့ၢ်နီၤ, 12 ပျံၤတၢ်နါမုၣ်အံၤန့ၣ် ကဟ့ၣ်ဆၢက့ၤဝဲဒၣ်ဒ်လဲၣ်ဒုး, အဝဲသ့ၣ်ပှဲၤဒီးတၢ်ထုးန့ၢ်သူၣ်ထုးန့ၢ်သးမ့ၢ်နီၤ, ပှဲၤဒီးတၢ်စိတ်ဝင်စားအပူၤဒီး အိၣ်ခိးကွၢ် ကွၢ်ဝဲဒၣ်န့ၣ်လီၤ. ပှၤသဝီဖိလၢလမိုင်းပူၤသ့ၣ်တဖၣ်အံၤန့ၣ်နီၤ အိၣ်ခိးကွၢ်ဝဲဒၣ်မၢ်သၣ်အ့တဂၤ မ့ၢ်ကဟ့ၣ်ကၣ်က့ၤဝဲဒ်လဲၣ်နီၤ အထိးလီၤမၢ်တၢ်ဂ့ၢ်ယါဒီး ဘၣ်ဆၣ်သနာ်က့တသီခံသီအတီၢ်ပူၤ မၢ်သၣ်အ့တဟ့ၣ်ကၣ်က့ၤတၢ်နီတမံၤဒံးဘၣ်. မၢ်သၣ်အ့အိၣ်ဒံးဝဲဒၣ်ဃိကဒိန့ၣ်လီၤ. လၢပှၤသဝီဖိကျါတဂၤ သ့ၣ်ညါထွဲဝဲဒၣ်လၢ ဘၣ်မနုၤဃိလၢမၢ်သၣ်အ့န့ၣ်နီၤ တမၤဆၢဒံးဝဲဒၣ်ပှၤလၢအီၣ်ဟုၣ်အထိးသ့ၣ်တဖၣ်အံၤဒံးဘၣ်လဲၣ်န့ၣ် အဝဲမ့ၢ်မၤဒီးအကစၢ်တၢ်ကူၣ်ဘၣ်ကူၣ်သ့န့ၣ်မးန့ၣ် အဝဲတကျၢၤသးဘၣ်အီၤဒံးဘၣ်မ့ၢ်နီၤ. ဒ်သိးဒီး ဘၣ်တထံၣ်ဃီလၢ ဘၣ်လၢဆူၣ်ဆူၣ်တထံၣ်ဃီမး အဝဲအဲၣ်ဒိးမၤဝဲဒ်န့ၣ်အဃိသတးဒီးနီၤ အဝဲမၢလီၤပာ်ဝဲဒၣ်အသရၣ်န့ၣ်လီၤ. ဒ်သိးဒီးပှၤသဝီဖိသ့ၣ်တဖၣ်သ့ၣ်ညါပာ်အသိးန့ၣ် မ့ၢ်ဝဲဒၣ်န့ၣ်လီၤ. တယံာ်တမီၢ်ဘၣ်အတီၢ်ပူၤနီၤ မၢ်သၣ်အ့ မုၢ်ဂၤမၢ်သၣ်အ့ အသရၣ် ဟဲတုၤဝဲဒၣ်လၢအအိၣ်န့ၣ်လီၤ. မၢ်သၣ်အ့အသရၣ်တဂၤအံၤနီၤ ထဲနထံၣ်အမဲာ်မးန့ၣ် လီၤပျံၤဒိၣ်မး, နမ့ၢ်ထံၣ်ဘၣ်ဖုးလၢမုၢ်နၤခီဒုး တမ့ၢ်လၢနကဆိကမိၣ်လၢအကဲပှၤကညီဘၣ်. စးထီၣ်ဖဲန့ၣ်နီၤ မၢ်သၣ်အ့အသရၣ်န့ၣ် တဲဝဲဒၣ် ဖိမုၣ်ဧၢ, တၢ်ဆၢကတီၢ်ဘၣ်လံ, ဆၢကတီၢ်နၤဂ့ၤသ့ၣ်န့ၣ် ဘၣ်လၢမုၢ်လီၤနုာ်ယဲၢ်ယီၤယဲၢ်ယီၤလံ. ပကဘၣ်စးထီၣ်ပတၢ်ဖံးတၢ်မၤလီၤ. ကျိာ်လၢနဒုးအီၣ်နထိးဖိအဆၣ်တဖျၢၣ်န့ၣ် ဟ့ၣ်လီၤအဖုတထံၣ်အီၤ. မ့မ့ၢ်လၢမုၢ်ဂၤမၢ်ခ့ၣ်သၣ်ဟီဒုန့ၣ် ဟံးန့ၢ်ဝဲဒၣ်ထိးဆၣ်ကျိာ်ဒီး ဟ့ၣ်လီၤဝဲဒၣ်အသရၣ်န့ၣ်လီၤ. တၢ်လၢကျိာ်န့ၣ် ဒီပုၢ်ဝဲၢ်တနီၤဒုကသ့ၣ်ညါ, တနီၤဒုတသ့ၣ်ညါဘၣ်နီၤ. တၢ်လၢထိးဆၣ်ကျိာ်န့ၣ်နီၤ ထွံၣ်ကျိာ်, ထွံၣ်ဆၣ်ကျိာ် ထိးဆၣ်ကျိာ်န့ၣ် ပှၤတ့န့ၢ်ဝဲဒၣ်ဒီးဝၣ်ဘီ ပှၤဘၢၣ်ဖျိဝဲဒၣ်ဘျီဒုန့ၣ် ပှၤဒုးအီၣ်ဆၣ်ဖိကီၢ်ဖိအဆၣ်ယါဒီးနီၤ. ပှၤကညီနၤအံၤသ့ၣ်န့ၣ် အီၣ်ဝံၤက့ၤနီၤ, ခီပညီန့ၣ် ပအီၣ်မ့ၤလၢကျိာ်ပူၤသ့ၣ်နၢမူမးန့ၣ် လၢဝၣ်ပီၤပူၤန့ၣ်မ့ၢ်နီၤ. အဝဲန့ၣ်ပကိးလၢကျိာ်ယါဒီးနီၤ. ဖဲန့ၣ်နီၤ မၢ်ခ့ၣ်သၣ်န့ၣ် ဟ့ၣ်လီၤဝဲဒၣ်အသရၣ် ကျိာ်လၢအဒုးအီၣ်ထိးဆၣ်အံၤန့ၣ်လီၤ. မ့မ့ၢ်လၢမၢ်ခ့ၣ်သၣ်အသရၣ်ဟီဒုန့ၣ် ဖီၣ်ထီၣ်ဝဲဒၣ်ကျိာ်တဘ့ၣ်အံၤဒီး ဘံၣ်လီၤအမဲာ်ဒီး ယိၤထီၣ်ဝဲဒၣ်ကျိာ်တဘ့ၣ်အံၤလၢမူခိၣ်ဒီး အကိာ်ပူၤန့ၣ် စးထီၣ်ဟးထီၣ်ပတူးပတူးဒီး ရိးထီၣ်ဝဲဒၣ်တၢ်ထုကဖၣ်သးကမီၤသးကမဲာ်သ့ၣ်တဖၣ်န့ၣ်လီၤ. သရၣ်တဂၤအံၤ ထုကဖၣ်သးကမဲာ်သးကမီၤတၢ်တပျၢ်ဖိဒီးနီၤ ပျၢ်လီၤဝဲဒၣ်ထိးဆၣ်အကျိာ်တဖျၢၣ်အံၤန့ၣ်လီၤ. ပျၢ်လီၤဝဲဒၣ်ဘၣ်ဆၣ်သနာ်က့ လီၤဆီဟီဒုန့ၣ်နီၤ ထိးဆၣ်ကျိာ်တဖျၢၣ်အံၤ တလီၤတဲာ်လၢဟီၣ်ခိၣ်လိၤဘၣ်ဒီး ယူၤဝဲဒၣ်လၢကလံၤကျါန့ၣ်လီၤ. ထိးဆၣ်ကျိာ်တဖျၢၣ်အံၤန့ၣ်နီၤ မ့ၢ်အယူၤယံၤထဲလဲၣ်ဒုတဲလၢာ်တဂ့ၤ. ထိးဆၣ်အကျိာ်အံၤ လဲၤယူၤဝဲဒၣ်တုၤလၢ ကျွဲဒွဲအသဝီန့ၣ်လီၤ. ထိးဆၣ်အကျိာ်တဖျၢၣ်အံၤန့ၣ်နီၤ အဟးဃုတၢ်ဘၣ်ဂ့ၤမး, ပှၤလၢအီၣ်ဘၣ်ထိးညၣ်သ့ၣ်တဖၣ်အဟံၣ်မဲာ်ညါန့ၣ်နီၤ ထိးဆၣ်ကျိာ်တဖျၢၣ်အံၤန့ၣ် လဲၤယူၤဝဲဒၣ်ဒီးလဲၤအိၣ်ပတုာ်ဝဲဒၣ်ဒီးနီၤ ထိးဆၣ်ကျိာ်တဖျၢၣ်အံၤ ဟးဝဲဒၣ် ဒီးအူတရံးဝဲဒၣ် ပှၤလၢဟံၣ်လၢအအီၣ်ဘၣ်ထိးညၣ်သ့ၣ်တဖၣ်အမဲာ်ညါအံၤန့ၣ်လီၤ. ပှၤကျွဲဒွဲသဝီဖိသ့ၣ်တဖၣ် လီၤကမၢကမၣ်ဘၣ်အဝဲသ့ၣ်ဒိၣ်မး. အၢနီၤ ထိးဆၣ်ကျိာ်တဖျၢၣ်အံၤ ဟဲယူၤလၢပဟံၣ်မဲာ်ညါဒီး အူတရံးလၢပဟံၣ်မဲာ်ညါဟီဘၣ်လဲၣ်ယါဒီးနီၤ. တယံာ်ဘၣ် ကအိၣ်ဝဲဒၣ်တကၠိၢ်ဖိန့ၣ်နီၤ ပှၤလၢအအီၣ်ဘၣ်ထိးညၣ်, ပှၤလၢအအီၣ်ဘၣ်မၢ်ခ့ၣ်သၣ်အထိးညၣ်သ့ၣ်တဖၣ် သ့ၣ်ညါဒီးအီၣ်မ့ၢ်ဂ့ၤ, တသ့ၣ်ညါဒီးအီၣ်မ့ၢ်ဂ့ၤ, ပှၤလၢအအီၣ်ဘၣ်ကယဲၢ်မ့ၢ်အီၣ်ဘၣ်တဂၤဂ့ၤတဂၤဂ့ၤန့ၣ်နီၤ စးထီၣ်အ့ၣ်လူဝဲဒၣ်တထံၣ်ဃီန့ၣ်လီၤ. Sorry နီၤ, မ့ၢ်ဘၣ်ဆၢကတီၢ်လၢနသုအီၣ်မ့ၤအီထံဒီးဝံသးစူၤမ့ၢ်နီၤ. စးထီၣ်ဟၢဖၢလူဝဲဒၣ် အ့ၣ်လူဝဲဒၣ်န့ၣ်လီၤ. မ့ၢ်သၣ် ဖိတံၢ် ညိၣ်စိၤ ပှၤသၢဂၤအံၤနာ်က့သ့ၣ်န့ၣ်နီၤ ဟၢဖၢလူဝဲဒၣ်တထံၣ်ဃီန့ၣ်လီၤ. ပှၤလၢအအီၣ်ဘၣ်ထိးညၣ် ဒီးပှၤလၢအဟၢဖၢလူသ့ၣ်တဖၣ်အံၤန့ၣ် တယံာ်တမီၢ်ဘၣ်အဆၢကတီၢ် သံဝဲဒၣ်တထံၣ်ဃီန့ၣ်လီၤ. လၢကျွဲဒွဲသဝီတဖျၢၣ်အပူၤအံၤန့ၣ် ခီဖျိလၢအဝဲသ့ၣ်အီၣ်ဘၣ်ထိးညၣ်တမီဃိဧါ ခံမီဃိဧါနီၤ, ပှၤလၢသ့ၣ်ညါဒီးအီၣ်မ့ၢ်ဂ့ၤ တသ့ၣ်ညါဒီးအီၣ်မ့ၢ်ဂ့ၤန့ၣ် အကၠိၣ်သ့ၣ်တဖၣ် ရဲၣ်လီၤသးညါတကျီၣ်တကျီၣ်န့ၣ်လီၤ. ကွၢ်က့ၤမးတဘူၣ် ကွၢ်က့ၤမးတကဲ ကွၢ်က့ၤမးတလၢာ်လၢၤဘၣ်. တၢ်ပကတဲဒ်လဲၣ်နီၤ, သဝီအလုၢ်အလၢ်ဒီး မ့ၢ်အီၣ်ဘၣ်တဂၤဒီး က့ၤဒုးအီၣ်က့ၤ မ့ၢ်ဘိးတံၢ်ဆွေမျိုးဧါမ့ၢ်နီၤ, ဘၣ်သးဒုးအီၣ်မံၤပှၢ်အိၣ်တနီၤဧါ, ပာ်န့ၢ်မိၢ်ပၢ်ဟီဧါ, ဆၢဒုးအီၣ်ပှၤသးပှၢ်ဟီဧါ အိၣ်က့ၤယၤဒီးနီၤ. အဃိသတးဒီးတုၤလၢဘၣ်ထံးယဲကါအံၤဘျီဒုန့ၣ်နီၤ သံဒီးသံဝဲဒီဂီၢ်ဒီမုၢ်န့ၣ်နီၤ. တသီအတီၢ်ပူၤအံၤန့ၣ်နီၤ, ပှၤသဝီဖိသ့ၣ်တဖၣ်လၢ ကျွဲဒွဲသဝီအံၤန့ၣ်နီၤ, သံဝဲဒၣ်ဘိကလၢၤဃၣ်ဃၣ်ညါန့ၣ်လီၤ. ပှၤလၢအတီခိၣ်ရိၣ်မဲဒီး မၤသံဝဲဒၣ် ထီၣ်ပှၤဒီသကိးသၢဂၤအံၤနာ်က့သ့ၣ်န့ၣ်နီၤ အဟံၣ်ဖိဃီဖိအဘူးတံၢ်ဆွေမျိုး တအိၣ်တီၢ်နီတဂၤလၢၤဘၣ်ဒီး သံဝဲဒၣ်ခဲလၢာ်ခဲဆ့စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢညိၣ်စိၤအဖိအဆံးကတၢၢ်အသးနံၣ်အိၣ် 4 နံၣ်တဂၤအံၤ မ့ၢ်အတအီၣ်ဘၣ်ထိးညၣ်ဘၣ်ဟီဧါဒုးတဲတဘၣ်ဘၣ်. အတသံဘၣ်ဒီး အိၣ်တ့ၢ်က့ၤဝဲဒၣ်ထဲအီၤတဂၤန့ၣ်လီၤ. မ့မ့ၢ်လၢကွဲဒဝ့သဝီသးပှၢ်ဟီဒုန့ၣ်နီၤ ဆိကမိၣ်ဝဲဒၣ်လၢ တၢ်အံၤယသဝီတဖျၢၣ်အံၤပူၤဒုး မ့ၢ်တၢ်ဆါဖးဒိၣ် ကၢ်ကၠံသိဘါမ့ၢ်နီၤ တဲဝဲဒၣ်မ့ၢ်တၢ်ဆါဖးဒိၣ်ဟဲနုာ်လီၤဟီဧါနီၤ. သဝီသးပှၢ်န့ၣ် ကတီၤထီၣ်ဝဲဒၣ်ဒ်သိးဒီး ကပျီဝဲဒၣ်မ့ၢ်နီၤ ကသုးလီၢ်သုးကျဲဒီး ကသူၣ်ထီၣ်က့ၤသဝီလၢအသီန့ၣ်လီၤနီၤ. ကသုးဝံၤသဝီလၢအဃၣ်ဃၢၤတဖျၢၣ်ညါဒီးနီၤ တုၤလၢ ထီၣ်အကစၢ်မၢ်ခ့ၣ်သၢတဂၤ တုၤလၢအနၢ်ဟူထီၣ်ဝဲဒၣ်သဝီသးပှၢ်ကပျီအသဝီလီၤနီၤ. အဃိသတးဒီးအဝဲကရီကဒးဒီး ဟဲဃီၤဝဲဒၣ်လၢကွဲဒဝ့အသဝီန့ၣ်လီၤ. Sorry နီၤ မၢ်သၢအ့နီၤ ယကိးဘၣ်လၢမၢ်ခ့ၣ်သၢမ့ၢ်နီၤ. မၢ်သၢအ့ တုၤလၢအဝဲဟဲတုၤဝဲဒၣ်လၢကွဲဒဝ့အသဝီပူၤဒီး ကွဲဒဝ့ပှၤသဝီဖိသ့ၣ်တဖၣ်န့ၣ်နီၤ ပှဲၤဒီးတၢ်ပျံၤတၢ်ဖုးဒီးအမဲာ်အနါသ့ၣ်တဖၣ်တမုာ်နီတဂၤဘၣ်. ဖဲဖဲန့ၣ်နီၤ မၢ်သၢအ့တဂၤ ထီၣ်ကစၢ်မၢ်သၢအ့တဂၤ နံၤထီၣ်ဝဲဒၣ်လၢအါယၤပါယၤလၢတၢ်သူၣ်မံသးမုာ်အပူၤန့ၣ်လီၤ. ဒီးထီၣ်ကစၢ်မၢ်သၢအ့န့ၣ် တဲထီၣ်ဝဲဒၣ်လၢ တိၢ်နီၣ်ဃာ်တုၤလၢနသုသံ အဝဲန့ၣ်ခီဖျိလၢနသုအီၣ်ဟုၣ်ယဖိမုၣ်ဘျီဒုန့ၣ် နသုဟဲက့ၤမၤသံအီၣ်အဃိသတးန့ၣ် နသုဘၣ်သံယကါအံၤလီၤ. ယမၤတၢ်ကကါအံၤန့ၣ် ပှၤလၢသးတမံဘၣ်အိၣ်တဂၤဂၤဧါ, ပှၤလၢတက့ၢ်နၤယၤဘၣ်အိၣ်တဂၤဂၤဧါ. မ့ၢ်အိၣ်န့ၣ် ဟဲစ့စရီဒီးယၤအခါအံၤသ့လီၤ. မ့ၢ်အိၣ်တဂၤဂၤန့ၣ် ဟဲထီၣ်အခါအံၤ စ့စရီဒီးယၤသ့လီၤ. အဝဲအံၤဒုးနသုကသ့ၣ်ညါဘၣ်ယဂ့ၢ်လီၤသုနီၤ. မၢ်သၢအ့ တဲဝဲဒၣ်ဒ်န့ၣ်, ဒီးမၢ်သၢအ့ ဃ့ဘူၣ်ဝဲဒၣ် ပှၤကွဲဒဝ့သဝီဖိသ့ၣ်တဖၣ် ဘၣ်ဆၣ်သနာ်က့နီၤ, မ့မ့ၢ်လၢပှၤကွဲဒဝ့သဝီဖိသ့ၣ်တဖၣ်န့ၣ် မၤဟူးအနၢ်ကုတဘူၣ်နီတစဲးဘၣ်ဒီး ကွၢ်ထံဝဲဒၣ် မၢ်သၢအ့မးတဘူၣ်ဘၣ်န့ၣ်လီၤ. ပမ့ၢ်ဘၣ်ကွၢ်လၢကျဲတဘိဟီဒုန့ၣ် မၢ်သၢအ့တဂၤ အတၢ်ဘၣ်လီၤယၤဒီးနီၤ, ဘၣ်ဆၣ်သနာ်က့ ပမ့ၢ်ကွၢ်လၢကျဲလၢအဝဲတဘိဒီး ဟီဒုန့ၣ်နီၤ ပှၤမၤတၢ်အီၤဒီးသၢဂၤလီၤယၤဒီးနီၤ, ကြၢးလၢပှၤသၢဂၤန့ၣ်သံဒီးဝံၤလီၤယၤ, ဘၣ်ဆၣ်သနာ်က့ ပှၤမၤတၢ်ဟီဒုသၢဂၤလီၤနီၤ, ပှၤဘၣ်သံဟီဒုန့ၣ် သဝီတဖျၢၣ်ဘိကလၢၤညါဒု ပမ့ၢ်ကွၢ်က့ၤလၢတၢ်သိၣ်တၢ်သီတၢ်ဘျၢအခါအံၤဒု တၢ်တခါန့ၣ်ဒုတဘၣ်ဘၣ်ယၤဒီးနီၤ. ဘၣ်ဆၣ်သနာ်က့ တဲဝဲဒၣ်ကၠိဆၢကတီၢ်ဖဲန့ၣ်အခါန့ၣ်နီၤ တၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ် အတဒိၣ်စိထဲန့ၣ်ညါဘၣ်ယၤဒီးနီၤ, ခီပညီန့ၣ် ပကတဲယၤလဲၣ် သဝီနၤအံၤသ့ၣ်အိၣ်ယံၤဒီးခူဒီးဝ့ၢ်က့ၤမ့ၢ်နီၤ. ပမ့ၢ်ဘၣ်တဲဖဲန့ၣ်အခါန့ၣ် ခူပူၤဝ့ၢ်ပူၤမးန့ၣ် တလဲၤထီၣ်လဲၤထီထဲန့ၣ်ဒံးက့ဘၣ်နီၤ, အဃိသတးဒီး မ့မ့ၢ်လၢသဝီတကပၤဒု တၢ်ကကါန့ၣ် ကဲထီၣ်သးတလီၢ်လီၢ်ဒီး တၢ်ကကါန့ၣ်အိၣ်အါမးယၤဒီးနီၤ. မ့မ့ၢ်ပစိၤပဆၢကတီၢ်ခါအံၤဒု ပှၤမ့ၢ်သ့ၣ်ညါလၢကဲဝဲဒၣ်တၢ်နါစိ လိၣ်တၢ်အူတၢ်သ့ဒု အါတက့ၢ်လၢပှၤဟ့ၣ်ပလီၢ်ဒီးပှၤသိၣ်ပှၤသီအဝဲသ့ၣ်လီၤနီၤ. ဘၣ်ဆၣ်သနာ်က့ ပှၤဟ့ၣ်ပလီၢ်ပှၤတဲပှၤသိၣ်ပှၤသီမ့ၢ်တန့ၢ်ဘၣ်ဟီဒုန့ၣ် အဝဲန့ၣ်ဟီဒု အဘူၣ်ဒီးအတီၢ်လီၤယၤဒီးနီၤ. တၢ်ကတိၤလီၢ်ခံတခါအံၤနၤအံၤသ့ၣ်န့ၣ် တမ့ၢ်ယဆိကမိၣ်ဒီးတဲဘၣ်နီၤ. လၢအံၤအတဲဝဲဒၣ်ဒ်န့ၣ်အဃိန့ၣ် ယတဲပိာ်အခံခဲလၢာ်လီၤမ့ၢ်နီၤ. အခါအံၤ ဖဲမုၢ်က ပှၤသိၣ်ပှၤသီမ့ၢ်တန့ၢ်ဘၣ်သ့ၣ်မနုၤသ့ၣ်တဖၣ်န့ၣ် နၤအံၤသ့ၣ်န့ၣ် တမ့ၢ်ယတဲဘၣ်နီၤ. အဝဲန့ၣ် အဝဲသ့ၣ်တဲအဃိန့ၣ် ယတဲလီၤနီၤ. ခဲကီးဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်ကဆိကမိၣ်လၢယတဲဒီးနီၤ, ယတတဲနီတမံၤဘၣ်နီၤ, တဲဝဲဒၣ်ခဲလၢာ်ခဲဆ့န့ၣ်လီၤ. ကွဲဒဝ့သဝီတဖျၢၣ်အံၤဒုနီၤ, ပှၤဘၣ်ဆၣ်မသၣ် ခီပညီန့ၣ် ပှၤဘၣ်ပာ်လီၤပှၤကညီန့ၣ်နီၤ, တၢ်ဖံးတၢ်မၤဘံဘူကၠီၤသၢဒီးသဝီသးပှၢ်သ့ၣ် ပှၤသဝီဖိသ့ၣ်တဖၣ် အိၣ်ဘှံးအိၣ်သါမးတချုးဘၣ်န့ၣ်လီၤ. ယံာ်ထီၣ်ယံာ်ထီၣ်ဒီး တၢ်မၤသးတၢ်ကဲထီၣ်တ့ၢ်သးသ့ၣ်တဖၣ်အံၤ ကဲထီၣ်က့ၤဝဲဒၣ်ဒ်သိးဒီးတၢ်တဲပူတယုၢ်ဒီး ကဲထီၣ်က့ၤဝဲဒၣ်ဒ်သိးဒီးဒၣ်ဒၣ်ယံၤ တၢ်တဲမုာ်နၢ်တခါအသိးန့ၣ်လီၤ. ဘၣ်ဆၣ်သနာ်က့ တၢ်ကဲထီၣ်တ့ၢ်သးဝဲအံၤန့ၣ် မ့ၢ်ဝဲဒၣ်တၢ်နီၢ်ကီၢ်န့ၣ်လီၤ. မ့မ့ၢ်အခါအံၤဟီဒုန့ၣ် ဖုသးပှၢ်အိၣ်တဂၤ, ဖုသးပှၢ်တဂၤအံၤ အိၣ်ဝဲဒၣ်လၢကွဲဒဝ့အသဝီပူၤန့ၣ်လီၤ. ဖုသးပှၢ်တဂၤအံၤန့ၣ် ဖိဒံဖိသၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်အဲၣ်ဘၣ်အီၤဒိၣ်မးန့ၣ်လီၤ. ဘၣ်မနုၤဃိလဲၣ်န့ၣ် ဖုသးပှၢ်တဂၤအံၤ အတဲတၢ်လၢပျၢၤသ့ၣ် အတဲပူသ့ၣ်ဘၣ်အါမးအဃိသတးဒီး ဖိဒံဖိသၣ်သ့ၣ်တဖၣ်န့ၣ် အဲၣ်အီၤဒီးလူၤအီၤအါမးန့ၣ်လီၤ. ဖုသးပှၢ်တဂၤအံၤ ဘၣ်ဃးဒီးတၢ်တဲဖိတယုၢ်အံၤန့ၣ် အတဲယုာ်ဝဲဒၣ်ဖိဒံဖိသၣ်တဘျီဝံၤတဘျီန့ၣ်လီၤ. ဖုသးပှၢ်မ့ၢ်တဲပၠးအဝဲသ့ၣ်တဘျီဂ့ၤတဘျီဂ့ၤန့ၣ်နီၤ အဝဲသ့ၣ်ကနၣ်ဝဲဒၣ်မုာ်ထီဘိန့ၣ်လီၤ. ဘၣ်ဃးဒီးလမိုင်းအသဝီဂ့ၤ, ဘၣ်ဃးဒီးလမိုင်းသဝီတဖျၢၣ်အပူၤအံၤန့ၣ် ပှၤသဝီဖိသ့ၣ်တဖၣ် အကဲဝဲဒၣ်တၢ်နါ အသ့ဝဲဒၣ်တၢ်လိၣ်တၢ်အူသ့ၣ်တဖၣ်အဂ့ၤ, ဖုသးပှၢ်မ့ၢ်စးထီၣ်တဲပၠးအဝဲသ့ၣ်လံန့ၣ် အဝဲသ့ၣ်ဒိကနၣ်ညါ ဆဲးထီၣ်ဃာ်အနၢ်ညါတဘၢပဒဲဖိန့ၣ်လီၤ. ဘၣ်ဆၣ်သနာ်က့ ဖိသၣ်သ့ၣ်တဖၣ်အံၤ တသ့ၣ်ညါဝဲဒၣ်လၢ ဖုသးပှၢ်တဂၤအံၤ လၢအပူၤကွံာ်လၢညါခါန့ၣ်နီၤ, လၢတၢ်ကဲထီၣ်တ့ၢ်သးအခါန့ၣ် အဝဲပၣ်ဃုာ်ဝဲဒၣ်ဖဲန့ၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ဆၢကတီၢ်ဖဲန့ၣ်အခါန့ၣ် အဝဲဖိသၣ်ဒၣ် လၢပှၤဒီသကိးသၢဂၤအကျါ အမံၤလၢညိၣ်စိၤတဂၤနီၤ, အဖိအိၣ်မူဒံးတဂၤဒံးတမ့ၢ်ဧါ, အဖိတဂၤအံၤခီဖျိလၢတအီၣ်ဘၣ်ထိးညၣ်ဘၣ်အဃိသတးဒီးအိၣ်မူန့ၣ်လီၤနီၤ. ဖိသၣ်တဂၤအံၤန့ၣ် မ့ၢ်ဝဲဒၣ်ဖုသးပှၢ်လၢအတဲပၠး ဖိသၣ်သ့ၣ်တဖၣ်အတၢ်တဲမုာ်န့ၣ်လီၤ. ဘၣ်ဆၣ်သနာ်က့ ဖိသၣ်သ့ၣ်ဒုးတသ့ၣ်ညါဝဲဒၣ်ဘၣ်နီၤ, ဖုသးပှၢ်တဂၤအံၤ ဖဲလၢပှၤအီၣ်ဘၣ်ထိးညၣ်အစိၤဆၢကတီၢ်ခါန့ၣ် ပှၤသံအစိၤဆၢကတီၢ်ခါန့ၣ်နီၤ, ဖုသးပှၢ်တဂၤအံၤ ပၣ်ဃုာ်ဝဲဒၣ်လၢပှၤကျါယ့ၣ်န့ၣ် ဖိသၣ်သ့ၣ်တဖၣ်တသ့ၣ်ညါဝဲဒၣ်နီတစဲးဘၣ်. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel န့ၣ်လီၤ. ဒီးပကထံၣ်လိာ်ကဒီးပသးလၢတၢ်တဲဖိလၢအသီတယုၢ်ဒီးနီၤ. ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.